ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ, အိၣ်ဆူၣ်သးဖှံနီၤ, မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲး လီၤဘုးလီၤယံၤသ့ၣ်တဖၣ်မ့ၢ်နီၤ. ဒီးတဟါညါအံၤန့ၣ်နီၤ, ယကဟဲပာ်လီၤန့ၢ်ဝဲဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်မ့ၢ်နီၤ, လၢဒီပုၢ်ဒီဝဲၢ်တနီၤနီၤဃ့ထီၣ်ယၤဒီးအိၣ်အဲၣ်ဒိးနၢ်ဟူဝဲမ့ၢ်နီၤ. ဘၣ်ဃးဝဲဒၣ်လၢ KNU အခိၣ်အနၢ်လၢလဲၤလီၤအိၣ်ဖှိၣ်ဝဲမဟါကတနံၤ လၢအဝဲဒၣ် PC တၢ်ပၢဟီၣ်ကဝီၤတၢ်လီၢ်တတီၤန့ၣ်မ့ၢ်နီၤ. ဘၣ်ဃးဝဲလၢတၢ်တၢၣ်ပီၣ်တၢၣ်ပီၣ်သကိးတၢ်ဂ့ၢ်တၢ်ကျိၤအံၤန့ၣ် ဟးထီၣ်ဝဲဒၣ်လၢ KIC တၢ်ကစီၣ်ဒုးအိၣ်လံ, ဒီးဒီပုၢ်ဒီဝဲၢ်လၢအမၤဝဲတၢ်ကစီၣ်အဂ့ၢ်အကျိၤသ့ၣ်တဖၣ်ဒီးပာ်ဖျါထီၣ်ဝဲအိၣ်လံ. ဒီးတၢ်ဂ့ၢ်ဝဲအံၤန့ၣ် မ့ၢ်တၢ်လၢအလီၤတံၢ်လီၤနီၤ, လၢယကတဲပၠးဒီပုၢ်ဒီဝဲၢ်န့ၣ်နီၤ, အဃိသတးဒီးနီၤ, ဘၣ်မနုၤဃိလၢယဘၣ်တဲလီၤန့ၣ်နီၤ, တၢ်ကစီၣ်ဒုးတလၢယသးတသီလံ. သနာ်က့န့ၣ် ဒီပုၢ်ဒီဝဲၢ်တနီၤနီၤဒုးန့ၣ် အဝဲ ဆိကမိၣ်ဝဲယမ့ၢ်နီၤ, အဝဲ မ့ၢ်လၢယတပာ်ဖျါထီၣ်ဘၣ်အဃိဧါနီၤ, ယဒ်ယမၤတၢ်ကစီၣ်တဂၤအသိးလီၤမ့ၢ်နီၤ, ယမၤတၢ်ကစီၣ်တဂၤလၢ ကညီဖိကသ့ၣ်ညါဝဲတဂၤအသိးဒီး ယဂုၤကျဲးစၢးပာ်ဖျါန့ၢ်ဒီပုၢ်ဒီဝဲၢ်သ့ၣ်တဖၣ်လၢအမ့ၢ်အတီလီၤ. ယဲတဲတ့ၢ်တၢ်လၢအပူၤကွံာ်လီၤနီၤ, တၢ်လၢအမ့ၢ်အတီန့ၣ် ယတဲလၢအမ့ၢ်အတီလီၤ, မ့တမ့ၢ်တတီဘၣ်န့ၣ် ယတဲလၢတမ့ၢ်တတီ, တမ့ၢ်လၢယကအိၣ်ဃူပှၤနီတဖုနီတပၤဘၣ်နီၤ. အဃိသတးဒီး တၢ်လၢခဲလၢာ်န့ၣ် မ့ၢ်ဒၣ်တၢ်လၢအဝဲပအဲၣ်ဒိးဝဲဒၣ်တၢ်လၢအဃူလၢအဖိး, တၢ်လၢအကဲထီၣ်သးလၢကမျၢၢ်ကသ့ၣ်ညါထွဲ ခဲခဲအံၤလီၤတံၢ်လီၤဆဲးန့ၣ် ယကတဲပၠးဒီပုၢ်ဒီဝဲၢ်မ့ၢ်နီၤ. အဃိသတးန့ၣ် တချုးလၢယကလဲၤဝဲလၢတၢ်ကစီၣ်ဘၣ်န့ၣ် တၢ်ကစီၣ်ခိၣ်တီန့ၣ်နီၤ, အဝဲယဟ့ၣ်ဝဲတၢ်ကစီၣ်ခိၣ်တီတၢထံၣ်န့ၣ်နီၤ, အဝဲဒၣ် KNU လၢအဝဲမၤဝဲ NCA တဖုအံၤန့ၣ် အ NCA အဃံၣ်အကၠီန့ၣ် တလၢာ်ဘၣ်ဒီပုၢ်ဒီဝဲၢ်, ပှၤတနီၤနီၤတဲလၢလီၤမၢ်လံ. သနာ်က့န့ၣ် KNU န့ၣ် လီၤဂာ်ဂ့ၤလၢအိၣ်ခံဖုလီၤတံၢ်လီၤ, တမ့ၢ်လၢပဒုးအိၣ်ထီၣ်တၢ်ဆၢဘၣ်. ခီပညီ KNU ခိၣ်နၢ်လၢအတီခိၣ်ရိၣ်မဲတၢ်လၢတၢ်ဒုးတၢ်ယၤလၢကဘၣ်ကွၢ်ဆၢၣ်မဲာ်ဒီးဒုၣ်ဒါန့ၣ် ခဲန့ၣ် အိၣ်သးသးတဖုလံဖျါလီၤဧါ. အဝဲန့ၣ်လၢ KNU အကျါလီၤ, တမ့ၢ်တၢ်ကရၢကရိအဂၤအကျါဘၣ်နီၤ. ဒီး KNU ခိၣ်နၢ်တဖုဃီလၢအမၤဝဲတၢ်ပတုာ်တၢ်ခးလၢသုးမီၤစိရိၤအံၤ အသ့ၣ်တအဲၣ်ဒိးဆီတလဲဝဲသနူသကဲးပဝးတခါအံၤဘၣ်န့ၣ် လီၤတံၢ်လံ. ဒီး KNLA ခိၣ်နၢ်စ့ၢ်ကီးပၣ်ဃုာ်ဝဲဖဲန့ၣ်, ဒီးတၢ်ဂ့ၢ်တၢ်ကျိၤလၢပၣ်ဃုာ်အသးအံၤန့ၣ် အဝဲန့ၣ်ဒ်န့ၣ် တၢ်ဂ့ၢ်လၢဘၣ်ထွဲလၢ KNU အကျါလီၤမ့ၢ်နီၤ. အဝဲယကတဲပၠးဒီပုၢ်ဒီဝဲၢ်အံၤန့ၣ် တချုးလၢတၢ်ကစီၣ်ဘၣ်ကလဲၤဒံးဘၣ်အခိၣ်တီန့ၣ် တၢ်ဂ့ၢ်န့ၣ်ကအိၣ်ဝဲသၢခါ, တၢတခါန့ၣ် BGF mafia ခိၣ်ကျၢၢ်မီၤဆံၣ်သူးန့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢကဒုးအါထီၣ်ဝဲတၢ်မူၤတၢ်ဘှီးလၢကညီဟီၣ်ကဝီၤပူၤတခါ လၢတၢ်အိၣ်ဖှိၣ်ပူၤန့ၣ် အိၣ်လီၤတံၢ်ဒ်န့ၣ် တၢ်ကစီၣ်ခိၣ်တီ. ခံခါတခါန့ၣ် KNU NCA လၢ no ceasefire ထံတထံလၢအပၣ်ဃုာ်ပၣ်ဂီၢ်ဝဲအံၤန့ၣ် လၢတၢ်ပာ်အီၤဒီးတၢ်ဂ့ၢ်တၢ်ကျိၤအိၣ်ထီၣ်ဖျါထီၣ်ဝဲလၢဟီၣ်ခိၣ်ဒီဖျၢၣ်ဝဲအံၤ လၢအမ့ၢ်ဝဲတၢ်ဒီသဒၢဝဲၤကျိၤခိၣ် လၢအမ့ၢ်ဝဲဒၣ် Roger Khin န့ၣ် ကတိၤကဘျံးကဘျၣ်က့ၤဝဲဒၣ်တၢ်ဂ့ၢ်လၢဘၣ်ထွဲဒီးအီၤသ့ၣ်တဖၣ်တၢ်ဂ့ၢ်ပၣ်အံၤ, ဒီး KNU NCA ခၢၣ်စးအဂီၢ်ပှၤလၢ မၤတၢ်ဒီးကတိၤပၢတၢ်လၢ KNU ခဲအံၤတဖုအဂီၢ် လၢဘၣ်တၢ်ပာ်တၢ်အီၤလၢ ပှၤကတိၤတၢ်ပၢလၢတၢ်သူအီၤလၢကီၢ်ချၢ လၢအမ့ၢ်ဝဲပဒိၣ်တီနံၤ ကိးစ့ၢ်ကီးဝဲတၢ်ကရၢကရိသ့ၣ်တဖၣ်လၢ ထံကီၢ်ချၢသ့ၣ်တဖၣ်လၢထွံၣ်တၢ်ဂ့ၢ်တခါန့ၣ် စ့ၢ်ကီးယကတဲဃုာ်တဆံးတက့ၢ်န့ၣ်လီၤ. အဃိသတးတၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးန့ၣ် ကဲထီၣ်သးဒ်အံၤ, တၢ်ပာ်လီၤဝဲတၢ်ဂ့ၢ်တၢ်ကျိၤန့ၣ် မ့ၢ်ဒၣ်ဖဲလါမး 11 သီ 2023 နံၣ်န့ၣ် အဝဲဒၣ် KIC တၢ်ကစီၣ် ကညီတၢ်ကစီၣ်ဝဲၤလီၢ်ခိၣ်သ့ၣ်ပာ်ဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤ ဒီးကွဲးလီၤဝဲလၢ page သ့ၣ်တဖၣ်စ့ၢ်ကီး ဒီးတဲလီၤစ့ၢ်ကီးဝဲဒၣ်လၢကွဲးလံလိာ်သန့ ဒီပုၢ်ဝဲၢ်တနီၤနီၤကသ့ၣ်ညါထွဲတၢ်ဂ့ၢ်ဝဲအိၣ်လံ. သနာ်က့န့ၣ် ယဲယကဟဲပာ်ဖျါထီၣ်က့ၤတနံၤညါအံၤလၢအမ့ၢ်လါမး 12 သီ 2023 နံၣ် တနံၤညါအံၤန့ၣ် ယတဟါညါန့ၣ် ကဟဲပာ်ဖျါထီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးတၢ်စးထီၣ်ကဲထီၣ်သးန့ၣ် စးထီၣ်ကဲထီၣ်သးဖဲလါမး 9 သီ 2023 နံၣ်န့ၣ် တၢ်ကစီၣ်ဃုထီၣ်ဝဲဒၣ်လၢ ယဝံၤဒံးတၢ်ကစီၣ်ကွဲးဖျါလီၤဝဲဒၣ်လၢ တၢ်ထုးဝဲဒၣ် အဝဲ KNU ခိၣ်နၢ်သ့ၣ်တဖၣ် ဒီးမ့ၣ်ပိၢ်ဖဲကလဲၤလီၤအိၣ်ဖှိၣ်ဝဲတၢ်လီၢ်ကျဲအခါန့ၣ် ဘၣ်ဆၣ်သနာ်က့န့ၣ် မ့ၢ်တၢ်ကစီၣ်လၢအမ့ၢ်လီၤ. သနာ်က့ဘၣ်မနုၤအဃိလဲၣ်န့ၣ် အကွဲးဝဲဒၣ်ကမၣ်တစဲးဖိလၢခီဖျိလၢ ဘၣ်ဝဲကါကါဒီးတဘၣ်တဝၢ်ဘၣ်. သနာ်က့န့ၣ်လၢခံန့ၣ် တၢ်ကစီၣ်က့ၤကွဲးကျၢၢ်တံၢ်ထီၣ်ကဒီးဟဲထီၣ်ဒီးသီတခါတဲဝဲဒၣ်လၢ မ့ၣ်ပိၢ်လၢတၢ်ထုး သိလ့ၣ်လၢဘၣ်တၢ်ထုးဒီးမ့ၣ်ပိၢ်ဝဲန့ၣ် တမ့ၢ်ဝဲဒၣ် အဝဲ KNU အကါဘၣ်. KNU အကါန့ၣ် လဲၤသးသးလီၤ. မ့ၣ်ပိၢ်န့ၣ်ကဲထီၣ်သး ဘၣ်ဆၣ်သနာ်က့လၢခံတၢ်ဂ့ၢ်လၢလီၤတံၢ်လီၤဆဲးန့ၣ် BGF သုးခိၣ်ဖါနွံ လၢမၤဝဲတၢ်တၤကျိၣ်တၤစ့ဒိၣ်ကတၢၢ် ဖဲသုးက့နွံတၢ်ပၢဟီၣ်ကဝီၤပူၤ မၤသကိးဃုာ်တၢ်ဒီး KNLA ခိၣ်နၢ်တနီၤအကျါန့ၣ် ဒုးအိၣ်ထီၣ်တၢ်တၤကျိၣ်တၤစ့ ဒ်အဝဲထ့တၢ်တဲဝဲအသိး ဒိၣ်ဒိၣ်မုၢ်မုၢ်အံၤန့ၣ် အဖိခွါန့ၣ် လဲၤဟံးန့ၢ်ဝဲဒၣ် KNU ပှၤဘၣ်မူဘၣ်ဒါသ့ၣ်တဖၣ်လၢကလဲၤလီၤထံၣ်ဖှီၣ်တၢၣ်ပီသကိး တၢ်အိၣ်ဖှိၣ်တဘျီအံၤ လၢအမ့ၢ်ဝဲဒၣ် အဝဲ PC တၢ်ပၢဟီၣ်ကဝီၤလၢအအိၣ်ဝဲဒၣ်လၢကီးတရံးကီၢ်ဆၣ်အပူၤ ဖဲန့ၣ်မ့ၢ်နီၤ, ဖဲန့ၣ်အခါန့ၣ် အဝဲသ့ၣ်လဲၤလီၤအခါန့ၣ် အဝဲဖဲန့ၣ် ဘၣ်တၢ်ထုး ဘၣ်တၢ်ဒိးဝဲဒၣ်မ့ၣ်ပိၢ်အဃိ မ့ၣ်ပိၢ်လၢဟံးတၢ်ဘံၣ်တၢ်ဘၢတၢတခိၣ်န့ၣ် ဘၣ်တဖိဝဲဒၣ်တစဲးဖိ အဃိသတးဒီးမ့ၢ်ဒၣ်တၢ်လဲၤကျဲတဘိဃီ ပၣ်ဃုာ်ပၣ်ဂီၢ်ဝဲခီဖျိလၢ အဝဲ KNU ခိၣ်နၢ်တနီၤန့ၣ် ဒိးသိလ့ၣ်လၢတၢ်ခၢၣ်သးအဃိဒီးသိလ့ၣ်တဘၣ်ဘၣ်အဂ့ၢ်အကျိၤ အဝဲန့ၣ် န့ၣ်တၢ်ကဲထီၣ်သးလၢန့ၣ်လံန့ၣ်လီၤ. ကညီဖီၣ်စုကဝဲၤကရူၢ် တၢ်ဃူတၢ်ဖိးကမံးတံာ် တဲဝဲဒၣ်တဖၣ်ဒီး ပှၤကမျၢၢ်တဖၣ်အဘၢၣ်စၢၤ မၤဝဲဒၣ်တၢ်ထံၣ်လိာ်အိၣ်သကိးအံၤ ဘၣ်ဃးဒီးကညီဖီၣ်စုကဝဲၤတဖၣ် ကက့ၤအိၣ်က့ၤတဖုဃီအဂီၢ် ကက့ၤအိၣ်က့ၤတဖုဃီအဂီၢ် ဘၣ်တၢ် ကက့ၤအိၣ်က့ၤတဖုဃီအဂီၢ် တၢ်ဂ့ၢ်အံၤ ဟီၣ်ကဝီၤကမျၢၢ်တဖၣ် သံကွၢ်က့ၤဝဲ တၢ်ဂ့ၢ်တၢ်ကျိၤဆူ ကမံးတံာ်တဖၣ်အအိၣ်ဒီး အဝဲသ့ၣ် တဟ့ၣ်က့ၤတၢ်စံးဆၢ အလီၤတံၢ်လီၤဆဲးအတီအလိၤတဖၣ်ဒီး တအိၣ်ဒီးတၢ်သ့ၣ်နံၤဖးသီ တၢ်ဆၢတဲာ်လၢကမျၢၢ်အဖီခိၣ် လၢပှၤကမျၢၢ်သ့ၣ်တဖၣ် တၢ်ဃ့ထီၣ်အဖီခိၣ်တအိၣ်ဝဲနီတမံၤဘၣ်အကျါန့ၣ် ကမျၢၢ်တဖၣ်စံးဝဲဒၣ်န့ၣ်လီၤ. အဝဲန့ၣ်တၢ်ကစီၣ်တဲဝဲဒ်န့ၣ်, ဒီးတၢ်ရဲၣ်တၢ်ကျဲၤအံၤန့ၣ် လဲၤကဒီးတၢ်ရဲၣ်တၢ်ကျဲၤ ဘျီဝဲအံၤ လၢဘၣ်တၢ်မၤအီၤလၢ KNU, KNLA PC တၢ်ပၢဟီၣ်ကဝီၤ သယုၢ်ကၠိသဝီပူၤဘျီဝဲအံၤန့ၣ် ကညီဖီၣ်စုကဝဲၤတၢ်ဃူတၢ်ဖိးကမံးတံာ်လွံၢ်ဖု ဒီးအဝဲဒၣ် ဒီးအဝဲ ကမျၢၢ်တဖၣ်အဘၢၣ်စၢၤမ့ၢ်နီၤ, ကမံးတံာ်လွံၢ်ဖု ဒီးကမျၢၢ်တဖၣ်အဘၢၣ်စၢၤ တဲစ့ၢ်ကီးဝဲတၢ်ဂ့ၢ်ဘၣ်ဃးဒီးကညီဖီၣ်စုကဝဲၤ လွံၢ်ဖု ကက့ၤအိၣ်က့ၤတပူၤဃီ, ဒီးကညီဖီၣ်စုကဝဲၤအကရုၢ်ကရၢအဂၤတဖၣ် တၢ်ဂ့ၢ်သ့ၣ်တဖၣ်အဂီၢ် သ့ၣ်တဖၣ် ဒီးတဲစ့ၢ်ကီးဝဲ ဘၣ်ဆၣ်သနာ်က့ လၢတၢ်ပာ်ဖှိၣ်မၤသကိးတၢ်ရဲၣ်တၢ်ကျဲၤ ကအိၣ်ဒ်လဲၣ်အဂီၢ် ကက့ၤမၤဖှိၣ်သးလၢကျဲဒ်လဲၣ်န့ၣ် ကမျၢၢ်တဖၣ်သံကွၢ်အဝဲသ့ၣ်ဒီး စံးဆၢက့ၤဝဲဒၣ်လၢ တဲဝဲဒၣ် ပတဲလီၤတံၢ်နသုတလီၤတံၢ်ဒံးဘၣ်, ဒီးပတဲလီၤတံၢ်နသုတဘၣ်ဘၣ်, ဒီးလၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ် ဒီးတဟ့ၣ်စ့ၢ်ကီးကမျၢၢ်တၢ်အၢၣ်လီၤအီလီၤလၢ ကဆၢတဲာ်ဝဲတၢ်ဂ့ၢ်ဝဲအံၤတအိၣ်နီတမံၤလၢကမျၢၢ်အဖီခိၣ်ဘၣ်န့ၣ်လီၤ. ဒီးဖဲန့ၣ်အဝဲသ့ၣ်လွံၢ်ဖု စဲးကတိၤကဒီးဝဲဒၣ်န့ၣ်လီၤ. တဲဝဲဒၣ်ကမျၢၢ်တဖၣ်စဲးကတိၤကဒီးဝဲဒၣ် တၢ်ဂ့ၢ်လၢကက့ၤပာ်ဖှိၣ်ထီၣ်သးတၢ်ဂ့ၢ်တၢ်ကျိၤတဖၣ်လီၤ. ဒီးကညီဖီၣ်စုကဝဲၤလွံၢ်ဖုအခိၣ်အနၢ်တဖၣ် တဖုဒီးတဖုတဲဖျါထီၣ်ဝဲအတၢ်ပာ်သူၣ်ပာ်သးဖဲတၢ်အိၣ်ဖှိၣ်ဘျီဝဲန့ၣ်, ဒီးတဲလီၤဝဲတဂၤဝံၤတဂၤဝံၤအလီၢ်ခံ ကမျၢၢ်တဖၣ် ဖဲတၢ်ဟ့ၣ်တၢ်ခွဲးတၢ်ယာ်လၢတၢ်သံကွၢ်အိၣ်ဧါန့ၣ် ကမျၢၢ်အကျါ တဂၤလၢအအိၣ်ဖဲဟီၣ်ကဝီၤထူလံၤဖဲန့ၣ် အဝဲအပိာ်မုၣ်တဂၤသံကွၢ်ထီၣ်ဝဲတၢ်သံကွၢ်တထံၣ်လၢအမ့ၢ်ဝဲ မ့ၢ်နီၤ, ခိၣ်နၢ်လၢအဖီၣ်စုကဝဲၤကမံးတံာ်သ့ၣ်တဖၣ်လွံၢ်ဖုအကျါန့ၣ်န့ၣ် နသုလွံၢ်ဖုအံၤအကျါအံၤန့ၣ် မတၤတဂၤလၢ ကကဲထီၣ်ပှၤတီခိၣ်ရိၣ်မဲတၢ်လၢအဒိၣ်ကတၢၢ်လဲၣ်, ဒီးပကဘၣ်ပာ်ဂံၢ်ပာ်ဘါကိးမိၢ်ကိးပၢ်က့ၤ ကရၢဖဲလဲၣ်တဖုလဲၣ် လၢလွံၢ်ဖုအကျါအံၤန့ၣ် ဖဲလဲၣ်န့ၣ်, ဖဲန့ၣ်အခါန့ၣ် BGF mafia အခိၣ် မီၤဆ့ၣ်သူးန့ၣ် က့ၤစံးဆၢက့ၤဝဲဒၣ် ကမျၢၢ်သ့ၣ်တဖၣ်ဒ်အံၤလီၤ. ပကစံးဆၢနသုန့ၣ် တၢ်ဆၢကတီၢ်တတုၤဒံးဘၣ်. ဒီးလၢန့ၣ်အမဲာ်ညါန့ၣ် လၢပကစံးဆၢနသုအဂီၢ်န့ၣ် တၢ်ဆၢတဲာ်တအိၣ်နီတမံၤဒံးဘၣ်. ဒီးလၢကဟ့ၣ်ဝဲကမျၢၢ်တၢ်ဆၢကတီၢ်လၢကက့ၤစံးဆၢက့ၤ ဒီးမုၢ်နံၤမုၢ်သီလၢကသ့ၣ်နံၤဖးသီစ့ၢ်ကီးန့ၣ် လၢကမျၢၢ်အဂီၢ်န့ၣ် ကမျၢၢ်တဖၣ်စံးဝဲဒၣ်ပြးပြးလၢတၢ်တဒိးန့ၢ်ဘၣ်ဝဲဒၣ် တၢ်စံးဆၢနီတမံၤဘၣ်န့ၣ်လီၤ. စးထီၣ်ဖဲန့ၣ်ဒီးတၢ်ရဲၣ်တၢ်ကျဲၤန့ၣ် တၢ်ရဲၣ်တၢ်ကျဲၤဒုတဝံၤတဝါတဝၢ်ဒံးဘၣ်ဒီး ကမျၢၢ်တနီၤက့ၤက့ၤဝဲဒၣ်န့ၣ်လီၤ. ကမျၢၢ်န့ၣ် က့ၤက့ၤဝဲဒၣ်န့ၣ်လီၤ. ကမျၢၢ်တနီၤပျံၤတၢ်အဃိ ဘၣ်အိၣ်တီၢ်က့ၤဝဲဖဲတၢ်အိၣ်ဖှိၣ်အပူၤဒီး ခိးကနၣ်က့ၤဝဲတၢ်အိၣ်ဖှိၣ်တုၤအကတၢၢ်တစုန့ၣ်လီၤ. ဖဲန့ၣ် ဒီး KIC ပှၤဟံးတၢ်ကစီၣ်တဖၣ်စ့ၢ်ကီးစံးဝဲဒၣ် အဝဲသ့ၣ်လွံၢ်ဖုတၢ်တၢၣ်ပီၣ်တၢၣ်ပီလိာ်သး တၢ်ဂ့ၢ်တၢ်ကျိၤဝဲအံၤန့ၣ် တၢ်လဲၤထီၣ်လဲၤထီတၢ်အခိၣ်အခံတအိၣ်တၢ်နီတမံၤဘၣ်စ့ၢ်ကီးန့ၣ်လီၤ. ဒီးဖဲန့ၣ်အခါစ့ၢ်ကီး ကမျၢၢ်တဂၤစံးကဒီးဝဲဒၣ်ဒ်အံၤ, ကမျၢၢ်လၢလဲၤထီၣ်တၢ်အိၣ်ဖှိၣ်ဖဲအကျါတဂၤတဲကဒီးဝဲဒၣ်ဒ်အံၤ, အဝဲသ့ၣ်စဲးကတိၤဒီးဝဲတၢ်ဂ့ၢ်တၢ်ကျိၤဘၣ်ဃးဒီး ကညီကီၢ်စဲၣ်အပူၤ တၢ်ဒုးသုတအိၣ်ထီၣ်လၢၤတဂ့ၤအဂီၢ် တၢ်ဂ့ၢ်တၢ်ကျိၤတဖၣ်ပၣ်ဃုာ်ဝဲဒီး ကညီဖီၣ်စုကဝဲၤတဖုဒီးတဖုသုတၢ်ခးလိာ်သးသုတအိၣ်လၢၤတဂ့ၤအဂီၢ် တၢ်ဂ့ၢ်တၢ်ကျိၤတနီၤပၣ်ဃုာ်ဝဲ ထိၣ်ကီးကိသဝီပူၤ ပှၤဒူပှၤဃိၤ တၢ်ပာ်ပနီၣ်အလီၢ် ဒ်အမ့ၢ်ဝဲကီၢ်ခိၣ်စီၤဘးအူကၠံ တၢ်လီၢ်တၢ်ကျဲ သွၣ်ခိၣ်ဟီၣ်ကဝီၤသ့ၣ်တဖၣ်န့ၣ် တဲသကိးဝဲဘၣ်ဃးဒီးတၢ်မူၤတၢ်ဘှီးလၢ တၢ်ဟဲစိာ်ဆါအီၤလၢထိၣ်ကီးကိဟီၣ်ကဝီၤပူၤသ့ၣ်တဖၣ်အါထီၣ်ရၤထီၣ်လၢ KNU KNLA Peace Council တၢ်မုာ်တၢ်ခုၣ်ကီၣ်ကးကရၢဟီၣ်ကဝီၤပူၤသ့ၣ်တဖၣ်အံၤန့ၣ် ဘၣ်ဃးဒီးတၢ်မူၤတၢ်ဘှီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် တဲသကိးဝဲစ့ၢ်ကီးဘၣ်ဆၣ်သနာ်က့ ကမျၢၢ်တဖၣ်ဃ့ထီၣ်ဝဲစ့ၢ်ကီးတၢ်ဂ့ၢ်တၢ်ကျိၤဒ်သိးလၢ တၢ်မူၤတၢ်ဘှီးသ့ၣ်တဖၣ်ကလီၤမုၢ်လီၤစှၤအဂီၢ် တၢ်ကဒီသဒၢဝဲအဂီၢ်မ့ၢ်ဂ့ၤ, ဒ်သိးတၢ်မူၤတၢ်ဘှီးသုတအါထီၣ်အဂီၢ်မ့ၢ်ဂ့ၤန့ၣ် ဃ့ထီၣ်ဝဲဆူကမံးတံာ်သ့ၣ်တဖၣ်လၢအခိၣ်အနၢ်သ့ၣ်တဖၣ်လၢတၢ်အိၣ်ဖှိၣ်ဘျီဝဲအံၤ ဘၣ်ဆၣ်သနာ်က့ အဝဲသ့ၣ်တဲဆၢန့ၢ်က့ၤကမျၢၢ်ဒ်လဲၣ်န့ၣ် ဘၣ်အဝဲသ့ၣ် တဆၢတဲာ်န့ၢ်ဝဲကမျၢၢ်တၢ်နီတမံၤဘၣ်, ဒီးကမျၢၢ်သ့ၣ်တဖၣ်သံကွၢ်အဝဲသ့ၣ်ဘၣ်ဆၣ်ဒီး တဟ့ၣ်ဝဲဒၣ် တၢ်အၢၣ်လီၤအီလီၤ အလီၤတံၢ်လီၤဆဲးနီတမံၤဘၣ်အမဲာ်ညါန့ၣ် ဖဲန့ၣ်အခါန့ၣ် BGF mafia ခိၣ်ကျၢၢ် မီၤဆ့ၣ်သူးန့ၣ် တဲကဒီးဝဲဒၣ်ဒ်လဲၣ်န့ၣ် တဲဝဲဒၣ်ဒ်အံၤ, တဲဝဲဒၣ်ဒ်အံၤမ့ၢ်နီၤ, လၢခံန့ၣ် တဲဝဲဒၣ် သုမ့ၢ်ထံၣ်ဝဲဒၣ်ပှၤစိာ်ဆါကသံၣ်မူၤဘှီး လၢအစှၤန့ၢ်ဒံးအဖျၢၣ် 40 နီၤ 100 န့ၣ် ခီပညီန့ၣ် အဖျၢၣ် 100 မ့ၢ်ဂ့ၤ အဖျၢၣ် 40 မ့ၢ်ဂ့ၤန့ၣ် သုတဘၣ်ဟံးန့ၢ်အီၤဂ့ၢ်ဝီတဂ့ၤ, ဒီးသုတဘၣ်တြီအီၤတဂ့ၤ, ဒီးသုတဘၣ်ဖှီၣ်ဖီၣ်အီၤတဂ့ၤနီၤ. အဝဲန့ၣ်တဲဝဲ သုမ့ၢ်တနာ်လဲၤနုာ်လီၤဖးလၢ KIC ပူၤန့ၣ် အိၣ်လီၤဒီပုၢ်ဒီဝဲၢ်ဝဲန့ၣ် သုတဘၣ်ဖီၣ်တဂ့ၤ အဝဲတကးဘၣ်မဲာ်ညါ ယတယၢၤလၢ အဝဲကမျၢၢ်ဖိသ့ၣ်တဖၣ်လၢအလဲၤတၢ်ဘၣ်မ့ၢ်နီၤ. အဝဲကမျၢၢ်ဖိလၢလဲၤအိၣ်ဖှိၣ်သ့ၣ်တဖၣ် ယတယၢၤလီၤန့ၣ် သုအမံၤအသၣ်လၢၤဘၣ် သနာ်က့န့ၣ် ဒီဒူၣ်အ message န့ၣ်ဟဲမ့ၢ်နီၤ. အဝဲန့ၣ်တၢ်မ့ၢ်တၢ်တီလီၤမ့ၢ်နီၤ. ပှၤပာ်လီၤဒီး video clip နီၤစၢ်အိၣ်ဒံး ယတအဲၣ်ဒိးပာ်လီၤဘၣ်မ့ၢ်နီၤ. အပာ်လီၤဝဲဒီး လၢအဝဲသ့ၣ်ဂီၢ်တၢ်ဘံၣ်တၢ်ဘၢဒီး ယနၢ်ပၢၢ်န့ၣ် အဝဲသ့ၣ်ဒိလီၤဝဲတၢ်ကတိၤဝဲန့ၣ်အိၣ် ဒီးဖဲန့ၣ်ဆၢကတီၢ်န့ၣ်နီၤ တဲဝဲဒၣ်လၢ အဝဲသ့ၣ်တဲဝဲဒၣ်ဒ်လဲၣ်နီၤ အဝဲတဘၣ်ဖှီၣ်တဂ့ၤ တဘၣ်တြီတဂ့ၤ ခီပညီန့ၣ် အဝဲမ့ၢ်ဆါယါမး တဲဒ်ယဲယလဲၤကၠီၤဆါယါမးဖျၢၣ် 100 ဖျၢၣ် 40 န့ၣ် အမ့ၢ်စှၤန့ၣ်န့ၣ် free လီၤ မီၤဆ့ၣ်သူးတအဲၣ်ဝဲမၤဘၣ်. လၢသုမ့ၢ်တြီဆၢမ့ၢ်မၤဆၢအီၤဒီး တဲဝဲဒၣ်သုမ့ၢ်လူၤဖှီၣ်ဒီးနီၤ ဘၣ်သ့ၣ်သ့ၣ်န့ၣ် KNU KNLA PC ဟီၣ်ကဝီၤပူၤစ့ၢ်ကီး တၢ်ခးလိာ်သးကအိၣ်ထီၣ်ဝဲစ့ၢ်ကီးန့ၣ်လီၤ. အဝဲန့ၣ်ကနၣ်မၤသးလဲၣ် သုနီၤဖးပဲာ်ဖးဘၣ်လီၤ သုအီၣ်မ့ၤအီထံနီၤ တၢ်လၢအမ့ၢ်တီန့ၣ် ပတဲလၢအမ့ၢ်တီလီၤနီၤ တၢ်လၢတမ့ၢ်တီဘၣ် တဲလၢတမ့ၢ်တီဘၣ်လီၤ. ဒီးဒ်န့ၣ်အသိးစ့ၢ်ကီးန့ၣ်နီၤ အဝဲန့ၣ် ဖဲန့ၣ်ဝံၤအလီၢ်ခံ အဝဲဒၣ် KNLA NCA အသုးရိၣ်မဲခိၣ်ကျၢၢ် စီၤကၠီနံၤ မီၤကၠီနံၤန့ၣ် တဲကဒီးဝဲဒၣ်ဒ်လဲၣ် တဲကထၢဒီးဝဲဒ်အံၤ တဲဝဲဒၣ် တဲဝဲကမျၢၢ်တဖၣ်ဒ်အံၤမ့ၢ်နီၤ နသုမၢပဒုးတၢ်န့ၣ်မ့ၢ်လံ နသုဆီၣ်ထွဲပှၤလၢတၢ်စုကဝဲၤန့ၢ်ပှဲၤဘျီလဲၣ် နသုပှ့ၤန့ၢ်ပှၤကျိန့ၢ်ပှဲၤခိၣ်လဲၣ် လၢသုမၢပဒုးတၢ်န့ၣ် ခီဖျိလၢပဒုးတၢ်ယၤတၢ်ပတြီဆၢတၢ်အံၤန့ၣ် ပဘၣ်သူဝဲဒၣ် ပဘၣ်ကိးဝဲသ့ၣ်ဝၣ်သ့ၣ်တဖၣ် ဒီးပဘၣ်ပှ့ၤကျိချံပှၤသၣ်ဒီးပဒုးတၢ်လီၤ. အခီပညီတၢ်ဂ့ၢ်တခါန့ၣ်ဒ်န့ၣ် ယဲတဂၤလၢတၢ်ထံၣ်လၢအထီတပၤန့ၣ် မ့ၢ်လီၤ တၢ်လၢပှၤဖီၣ်စုကဝဲၤတဖုဒီးတဖုန့ၣ် ထံကီၢ်ဖဲလဲၣ်တဘ့ၣ်ဘ့ၣ်မ့ၢ်ဂ့ၤ နတၢ်ခွဲးတၢ်ယာ်အိၣ်ဒၣ်အီၤ လၢနဟီၣ်ကဝီၤပူၤ နကခူၣ်လၢာ် နကခူၣ်လ့ဧါ နကခူၣ်ဝဲဒၣ် အဝဲ ပတဲဒိ နကထုးထီၣ်သိဧါ နကခူၣ်လွဲ နကခူၣ်ထူဧါ လၢနပိုင်ဆိုင်အဟီၣ်ကဝီၤန့ၣ်မ့ၢ်နီၤ လၢနကပှ့ၤတၢ်စုကဝဲၤ လၢနကပှ့ၤတၢ် တၢ်အဝဲ တၢ်လၢနကဒုးပယီၤန့ၣ် မ့ၢ်အဂ့ၤလီၤ ထံကီၢ်ဖဲလဲၣ် ကိးဘ့ၣ်ဒဲးလီၤ အဝဲန့ၣ်အိၣ်ဒီးတၢ်ခွဲးတၢ်ယာ်လၢမၤဝဲဒ်န့ၣ် တနီၤနီၤန့ၣ် ဟးထုးလၢပှၤထံပှၤကီၢ်အိၣ်ဒံး ဘၣ်ဆၣ်သနာ်က့န့ၣ် တၢ်စုလီၢ်ခီၣ်ခိၣ်လၢကမျၢၢ် အိၣ်ဝဲဒၣ်ကီၢ်သူလ့ၤဒီတဘ့ၣ်အပူၤန့ၣ် ဘၣ်ဃးဝဲဒၣ်ကမျၢၢ်ခဲလၢာ်အတၢ်လီၤ. ဒီးဘၣ်ဃးဝဲစ့ၢ်ကီးပှၤကိးဂၤဒဲးအတၢ်လၢပှၤလၢအိၣ်ဆိးလီၤ ပှၤကီၢ်ချၢမ့ၢ်တပာ်ဘၣ်ဆိတလိၣ်ဘၣ် အဝဲန့ၣ်နီၤ အဝဲန့ၣ်ကတဲလိၤလိၤလီၤ. ဒီးဒ်န့ၣ်အသိးစ့ၢ်ကီးန့ၣ် နထုးထီၣ်နဆါအီၤ သနာ်က့နဟံၣ်နဃီလၢအဂ့ၤအဝါသ့ၣ်တဖၣ်န့ၣ် KNU ခိၣ်နၢ်သ့ၣ်တဖၣ်ဟံၣ်ဃီလၢဒိၣ်ထီလၢလၢ ပှၤလၢမၤတၢ်လၢကဘျံးကဘျၣ်သ့ၣ်တဖၣ်န့ၣ် သူၣ်ထီၣ်ဝဲလၢယိၤကီၢ်လီၤ. မ့မ့ၢ်လၢပှၤလၢအမၤတၢ်လၢအမ့ၢ်အတီသ့ၣ်တဖၣ်န့ၣ် အိၣ်ဆိးဝဲလၢအကစၢ်ကီၢ်ရ့ၣ်ကီၢ်ဆၣ်အပူၤလီၤ. သူၣ်ထီၣ်ဝဲအိၣ်ဖဲန့ၣ် တူၢ်သံသးဒူဒူဝဲန့ၣ် ပှၤမၤတၢ်လၢ KNU အမ့ၢ်အတီ KNU လၢတမ့ၢ်တတီဘၣ်သ့ၣ်တဖၣ်မ့ၢ်ဂ့ၤ ပှၤဖီၣ်စုကဝဲၤကရၢကရိလၢအဂၤသ့ၣ်တဖၣ်တမ့ၢ်တတီသ့ၣ်တဖၣ်န့ၣ် သူၣ်လီၤခီၣ်တဃာ်လၢကီၢ်ကၠီၣ်တဲၣ်အပူၤလဲၤလဲၤလီၤ. မ့ၢ်နီၤ ခီဖျိလၢပှၤကညီဖိတပၤန့ၣ် ဘၣ်ဖှီၣ်ဘၣ်နးအဃိန့ၣ် ဘၣ်အိၣ်ကဒုစ့ၢ်ကီးသးဒိကၢ်သဲးပူၤလီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် မ့ၢ်လံ နပှ့ၤကျိပှ့ၤ နသူၣ်သ့ၣ်သူၣ်ဝၣ်ပှ့ၤ နၤဒုးသ့လံ ဘၣ်ဆၣ်သနာ်က့န့ၣ် တကြၢးလၢနကဘၣ်တဲကမျၢၢ်ဒ်အံၤဘၣ်မ့ၢ်နီၤ တကြၢးလၢနကဘၣ်တဲကမျၢၢ်ဒ်အံၤဘၣ် ခီပညီန့ၣ် နပှ့ၤတၢ်န့ၣ် လၢနကဒီသဒၢဝဲကမျၢၢ်အဂီၢ် လၢကမျၢၢ်တပၤန့ၣ် တၢ်မၤစၢၤနၤသ့လၢကျဲဒ်လဲၣ်အီၤဒ်န့ၣ် နကဘၣ်ဆိကမိၣ်တၢ်လၢအဝဲသ့ၣ်အဂီၢ်မ့ၢ်နီၤ နကဲသုး နကဲပဒိၣ်တဖုလံ နပာ်လီၤနသးလံ ကမျၢၢ်ကဘၣ်က့ၤပှ့ၤက့ၤနၤတၢ်န့ၣ်မ့ၢ်လီၤ. သနာ်က့တၢ်ခိတၢ်သွဲလၢ KNU ပဒိၣ်ထၢဝဲလၢကီၢ်ဆၣ်တဘ့ၣ်ဒီးတဘ့ၣ် ကီၢ်ရ့ၣ်တဘ့ၣ်ဒီးတဘ့ၣ်အပူၤ တၢ်ခိတၢ်သွဲသ့ၣ်တဖၣ်န့ၣ် လဲၤလၢ ဟဲလၢမတၤတဂၤအိၣ်လဲၣ်. KNU ခိၣ်နၢ်ဖိမးတဟ့ၣ်လီၤဘၣ်. ဟဲဝဲဒၣ်လၢကမျၢၢ်သ့ၣ်တဖၣ်လီၤန့ၣ် ဒိသူၣ်ဒိသးမ့ၢ်နီၤဝဲန့ၣ်. ဒီးခံမံၤတမံၤအီၤဒ်န့ၣ် ပကလဲၤကဒီးခံမံၤတမံၤ အဝဲ ဒီးပှၤကမျၢၢ်ဖဲအလဲၤတၢ်အိၣ်ဖှိၣ်တဖၣ်ဃ့ထီၣ်ဝဲ နသုလွံၢ်ဖုလၢအဖီၣ်စုကဝဲၤအံၤ ဒ်သိးဒီး ဟီၣ်ကဝီၤတၢ်ဘံၣ်တၢ်ဘၢကအိၣ်ထီၣ်အဂီၢ် နသုလွံၢ်ဖုမ့ၢ်က့ၤပာ်ဖှိၣ်ထီၣ်သးတပူၤဃီဒီး ကတြီဆၢသကိးစၢၤပှၤလၢသုးမီၤစိရိၤ လၢအအၢအသီတဖုအံၤ လၢက အဝဲတၢ်ဆီၣ်တံၢ်မၤနၢၤထံဖိကီၢ်ဖိအဂီၢ်န့ၣ် မ်နသုကတြီဆၢစၢၤပှၤ ဒီးကဒုးဖျိးက့ၤသုးမီၤစိရိၤအဂ့ၢ်န့ၣ် ကမျၢၢ်တဖၣ်စံး တဲဝဲ တဲဃ့ထီၣ်ဝဲဒ်န့ၣ် မ့ၢ်ပာ်ဖျါထီၣ်ဝဲစ့ၢ်ကီးဒ်န့ၣ်ဒီး အဝဲသ့ၣ်တဖၣ်စ့ၢ်ကီးစံးကတိၤဝဲဒီးတၢ်ဂ့ၢ်တခါအံၤပၣ်ဃုာ်ဝဲ ဘၣ်ဆၣ်သနာ်က့ တဲထွဲဝဲဒၣ်ကမျၢၢ်သ့ၣ်တဖၣ်ဒ်လဲၣ်န့ၣ် တဲထွဲဝဲဒၣ်ဒ်အံၤမ့ၢ်နီၤ ဘၣ်ဃးလၢကညီကီၢ်စဲၣ်ပူၤန့ၣ် တၢ်ဒုးသုတအိၣ်ထီၣ်တဂ့ၤအဂီၢ်န့ၣ် အဝဲသ့ၣ်ကုၤကျဲးစၢးန့ၢ်ဝဲလၢအဂ့ၤကတၢၢ်လီၤ. မ့မ့ၢ်လၢတၢ်ကဒုးဖျိးက့ၤသုးမီၤစိရိၤအဂီၢ် လၢတၢ်ကတြီဆၢဃာ်အဂီၢ်န့ၣ် တၢ်တအါထီၣ်ကိာ်ပူၤနီတထံၣ်ဘၣ်. အဝဲန့ၣ်ရှဲလီၤ ဒီပုၢ်ဒီဝဲၢ်မ့ၢ်နီၤ. ဒီးပှၤ တၢ်ကတိၤ အဝဲတၢ်ကစီၣ်န့ၣ် ကွဲးဝဲကတၢၢ်ဖဲန့ၣ်လီၤ. ဒီးပှၤလၢအလဲၤထီၣ်တၢ်အိၣ်ဖှိၣ်တဖၣ်န့ၣ် မ့ၢ်ဝဲဒၣ်မတၤတဂၤလဲၣ်န့ၣ် ယကဖးဖျါန့ၢ်သု, ကနၣ်အီၤမ့ၢ်ထံထံ ပှၤတနီၤကနၣ်မ့ၢ်မုာ်မုာ်လီၤ, မ့ၢ်တမုာ်ဘၣ်ဒီးတလိၣ်ဘၣ်, တၢ်လၢအမ့ၢ်တီဒီး ပကတဲလၢအမ့ၢ်တီလီၤ. ပှၤလၢအလဲၤထီၣ်ဝဲတၢ်အိၣ်ဖှိၣ်တဖၣ်န့ၣ် မ့ၢ်ဝဲဒၣ်မတၤတဂၤသ့ၣ်တဖၣ်လဲၣ်နီၤ, ပှၤလၢအလဲၤပၣ်ဃုာ်ပၣ်ဃုာ်တၢ်အိၣ်ဖှိၣ်ဘျီဝဲန့ၣ် အဝဲန့ၣ် ပၣ်ဝဲဒၣ် KNU န့ၣ် KNU လံမ့ၢ်နီၤ, KNU ပှၤလၢအထိလီၤဝဲ NCA အခိၣ်အနၢ်တဖၣ်လၢအမ့ၢ်ဝဲဒၣ် KNU NCA ဝၤယ့ၣ် အဝဲနီၤ မီၤမူတူစ့ဖိ, ဘၣ်မနုၤဃိလဲၣ် KNU သဲးတၢ်န့ၣ် တၢ်ပာ်ပနီၣ်လၢတၢ်ကဘၣ်ဃုထၢန့ၣ် အထလၢလံ, ပှၤသ့ၣ်တဖၣ်န့ၣ် ကဲထီၣ်ဝဲဝၤယ့ၣ်လံမ့ၢ်နီၤ, ဝၤယ့ၣ် မီၤမူတူစ့ဖိ, KNLA NCA ဝၤယ့ၣ် မီၤကၠီနံၤ အသုးရိၣ်မဲခိၣ်ကျၢၢ် မီၤကၠီနံၤ, KNU NCA ဝၤယ့ၣ်, KNLA သုးက့နွံ သုးက့ခိၣ် မၣ်ဖီဒိၣ်, ဒီးဒုးယၤခိၣ် မီၤဒံၣ်ကွဲၤ, ဒီး KNU NCA ဝၤယ့ၣ် ဖးအၣ်ကီၢ်ဆၣ်ခိၣ် မီၤအီၤမီၤအ့, ဒီး KNU NCA ဝါယ့ၣ် အလီၢ်ခၢၣ်သးကမံးတံာ် မောင်သမင်ထွန်း အဝဲန့ၣ်လၢ KNU တပၤ, ဒီးမ့မ့ၢ်လၢသုးမီၤစိရိၤနီၤ မ့ၢ်အီၤလၢတၢ်စုဒုၣ်စုတီၤဖီလာ်အီၤဒ်န့ၣ် ပှၤလၢအပၣ်ဃုာ်ဝဲန့ၣ်မ့ၢ်ဝဲဒၣ် မီၤစိရိၤတပၤဒ်န့ၣ် မ့ၢ်ဝဲဒၣ် BGF Mafia အခိၣ်ကျၢၢ် မောင်ချစ်သူ ဒီးတၢ်မူၤတၢ်ဘှီးသုးကျိၤဒိၣ်ကတၢၢ်လၢဟူးဂဲၤလၢကညီကီၢ်စဲၣ်ပူၤ BGF သုးရ့ၣ်ခံ တၢ်နဲၣ်သုးရ့ၣ် မောင်ကျော်အောင် ပၣ်ဃုာ်ဝဲ, ဒီးမ့မ့ၢ်လၢဝဲတဖုန့ၣ် သုးမီၤစိရိၤစုဒုၣ်စုတီၤဖီလာ် DKBA အကျိုးမဲ့တပ်မတော် ကညီမၤဖှီၣ်သုးမုၢ်ဒိၣ် အဝဲဒုးယၤခိၣ်လၢပၣ်ဝဲဒၣ် အဝဲဒုးယၤခိၣ်လၢအမ့ၢ်ဝဲဒၣ် မၣ်စါအောင် လဲၤဝဲဒၣ်စ့ၢ်ကီး, ဒီးအဝဲလွံၢ်ဖုတဖုအီၤဒ်န့ၣ် မ့ၢ်ဝဲဒၣ် အဝဲဒၣ် သုးမီၤစိရိၤစုဒုၣ်စုတီၤအဖီလာ် လၢအမ့ၢ်ဝဲဒၣ် KNU KNLA အဝဲလၢအမ့ၢ်ဝဲဒၣ် Flag Peace မ့ၢ်နီၤ ခီပညီန့ၣ် တမ့ၢ်လၢ Peace Council ဘၣ် Flag Peace ဝဲတဖုန့ၣ် တဲလၢ Peace Council သ့ဘၣ် NCA တဖုန့ၣ် ပၣ်ဃုာ်ဝဲဒၣ်ဒီး မၣ်ကပီၤထူ ဒီး မောင်ထောလေး သ့ၣ်တဖၣ်န့ၣ်လီၤ. ဒီးလၢတၢ်ဂ့ၢ်တၢ်ကျိၤဝဲန့ၣ်အဖီခိၣ်န့ၣ် ပှၤလွံၢ်ဖုကျါန့ၣ်ပၣ်ဃုာ်ဝဲ, ဒီး KNU ကရၢခိၣ်နၢ်လၢအပူၤကွံာ် ပာ်လီၤတ့ၢ်ဃာ်ဝဲဒၣ် ဖၣ်အၣ်ကီၢ်ဆၣ်ပူၤ ကီၢ်ရ့ၣ်တဖၣ်သၢဘ့ၣ် ကညီကမျၢၢ်ဖိလၢအအဲၣ်တၢ်မ့ၢ်တၢ်တီတဖၣ် 500 ဂၤ ဟဲထီၣ်ဝဲဒၣ်လၢတၢ်အိၣ်ဖှိၣ်ဘျီဝဲအံၤဒီး ခီဖျိလၢတၢ်ပျံၤတၢ်ဖုးအဃိ တနီၤက့ၤဝဲဒီးတနီၤဘၣ်အိၣ်တီၢ်ဝဲလၢတၢ်အိၣ်ဖှိၣ်အပူၤန့ၣ်လီၤ. အဝဲန့ၣ် ကညီကမျၢၢ်လၢဟဲထီၣ်တၢ်အိၣ်ဖှိၣ်တဖၣ်အီၤဒ်န့ၣ် မ့ၢ်ဝဲဒၣ်လၢအပူၤကွံာ် KNU ခိၣ်နၢ်သ့ၣ်တဖၣ်လၢပာ်လီၤတ့ၢ်အဝဲ အဝဲတၢ်မ့ၢ်တၢ်တီခိၣ်နၢ်သ့ၣ်တဖၣ်န့ၣ် ပာ်လီၤတ့ၢ်ဃာ်ဝဲဖၣ် KNU ဖၣ်အၣ်ကီၢ်ရ့ၣ်မ့ၢ်နီၤ. အဃိန့ၣ် မုၢ်ကီးပှၤလၢလဲၤတဖၣ်န့ၣ် မ့ၢ်ဒၣ်တၢ်လံၣ်တၢ်လီခိၣ်နၢ်လီၤ. အဃိန့ၣ် အဝဲန့ၣ်တမ့ၢ်ဝဲဒၣ် ပှၤလၢအဒုးတၢ်ပၢၢ်ဆၢလၢကီၢ်ရ့ၣ်ကီၢ်ဂၤသ့ၣ်တဖၣ်န့ၣ် အဝဲန့ၣ် အဃိန့ၣ် ဝဲပကိးလၢ KNU KNLA န့ၣ် ဒီပုၢ်ဒီဝဲၢ် ဘၣ်ကြီသ့ၣ်သ့ၣ်န့ၣ် ကဘၣ်ဒိစ့ၢ်ကီးဒီးတၢ်ကရၢကရိဒီတဖု, သနာ်က့န့ၣ် ပှၤလၢတပၣ်ဃုာ်တပၣ်ဂီၢ်ဝဲဒၣ်လၢတၢ်ကရၢကရိလၢ ပှၤခိၣ်ပှၤနၢ်သ့ၣ်တဖၣ်အကျါဘၣ်န့ၣ် လ့ၤတက့ၤတဘၣ်ကိၢ်တဂ့ၤ. အဝဲန့ၣ် KNU အပှၤလၢဆၢထၢၣ်တၢ်မ့ၢ်တၢ်တီန့ၣ် အိၣ်ဒီဒူၣ်လၢအခါပယီၤခဲခဲလၢသုးက့နွံဘ့ၣ်အပူၤန့ၣ် အအိၣ်ဒီဒူၣ်လီၤခဲခဲန့ၣ် အဝဲန့ၣ်တၢ်ဆၢဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်တခါ ဒီးတၢ်ကစီၣ်ခံဂၤတခါဒ်န့ၣ် ပကလဲၤကဒီးဝဲဒၣ်လၢ KNU တၢ်ဒီသဒၢဝဲၤကျိၤခိၣ် လၢပသ့ၣ်ညါဝဲဒၣ် Roger Khin, Roger Khin တၢ်စံးတၢ်ကတိၤန့ၣ် ပသ့ၣ်ညါဝဲဒၣ်မဟါကအီၤဒ်န့ၣ် သနာ်က့ခိၣ်နၢ်န့ၣ် ပတအဲၣ်ဒိးပဲာ်ထံနီၤဖးအဝဲသ့ၣ်လၢတၢ်လၢအတဂ့ၤဘၣ် တမ့ၢ်ဘၣ်. အဝဲသ့ၣ်မၤဝဲသ့န့ၣ်အိၣ်လီၤ. အဝဲသ့ၣ်တၢ်လီၤတူာ်လီၤကာ်န့ၣ်အိၣ်လီၤ. တၢ်လၢအမၤဝဲသ့န့ၣ် ပတဲထွဲလၢပမၤတလၢတပှဲၤဒ်သိးအဝဲသ့ၣ်ဘၣ်န့ၣ်အိၣ်လီၤ မ့ၢ်လီၤ. သနာ်က့န့ၣ် တၢ်ဆၢကတီၢ်ခဲခဲန့ၣ် တၢ်ဆၢကတီၢ်လၢကဘၣ်မ့ၢ်တၢ်လၢကဘၣ်မၤဃူမၤဖိးလဲၤသကိးလဲၤသကိးလံ. ဒီးပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤတဘျုးထံၣ် လၢဘၣ်ဃးဝဲလၢတၢ်ထံၣ်လီၤအဝဲလၢ တၢ်ဂ့ၢ်တၢ်ကျိၤလၢဘၣ်တၢ်ပာ်ထီၣ်အဝဲသ့ၣ်တၢ်ကမၣ်လၢတၢ်ကမၣ်ဝဲကိးမ့ၢ်လၢဟီၣ်ခိၣ်ဒီဖျၢၣ်လၢတၢ်သ့ၣ်ညါဝဲလၢတၢ်မူၤတၢ်ဘှီးပၣ်ဃုာ်ဝဲလၢပှၤကျါလၢ KK Park လၢမီထိၣ်တလ့တၢ်ဂ့ၢ်န့ၣ် တဲဝဲလၢအပူၤကွံာ်န့ၣ်လဲၤဝဲ ဘၣ်ဆၣ်သနာ်က့ဒီးကိးထီၣ်ဝဲဒၣ်ဒီး EC အမနုၤသ့ၣ်တဖၣ်လီၤ. သနာ်က့န့ၣ် ခီဖျိလၢတၢ်ဂ့ၢ်ဝဲန့ၣ် တၢ်ဂ့ၢ်စံးဘၣ်ဆၣ်အိၣ်ဒီးအဝဲသ့ၣ်ဒ်လဲၣ် တၢ်ပာ်လုၢ်ပာ်ပှ့ၤထံဖိကီၢ်ဖိကမျၢၢ် တၢ်ပာ်လုၢ်ပာ်ပှ့ၤ အဝဲအပှၤကလုာ်လၢအအိၣ်လၢဟီၣ်ခိၣ်ဒီဖျၢၣ်မ့ၢ်ဂ့ၤ, ပှၤကလုာ်လၢဟီၣ်ခိၣ်ဒီဖျၢၣ်န့ၣ်မ့ၢ် ကတိၤတၢ်တနီၤနီၤန့ၣ် တဘၣ်အဝဲဒၣ်တဘၣ်ဝဲ ဒီးတနီၤနီၤဆိၣ်တၢ်ထုတၢ်န့ၣ် အမ့ၢ်လီၤ. ဘၣ်ဆၣ်သနာ်က့ ပှၤလၢအကတိၤတၢ်ဘၣ်သ့ၣ်တဖၣ်အိၣ်ဒီဒူၣ် တၢ်တပာ်လုၢ်ပာ်ပှ့ၤဘၣ်အဃိသတးဒီး တၢ်လၢကဲထီၣ်သးသ့ၣ်တဖၣ်ဒီးဘၣ်ကွၢ်ဆၢၣ်မဲာ်ဝဲန့ၣ် အဝဲန့ၣ်မ့ၢ်ဝဲဒၣ်အတၢ်ဂ့ၢ်တခါ, ဒီးခံမံၤတမံၤ တၢ်ဂ့ၢ်လၢအတဲဝဲပိၢ်စၢ်ဒီးအက့ၢ်အဂီၤလၢတၢ်သံကွၢ်အဂ့ၢ်န့ၣ် လီၤဂာ်ဒ်သိးတၢၣ်ပီတၢၣ်ပီသကိးလိာ်သးဝံၤမးဒီး ဆ့ၣ်နီၤဆၢတဲာ်လၢတဲပူၤဝဲအခိၣ်လီၤ. အခီပညီန့ၣ် တၢ်ဆၢပူၤလၢဘၣ်တၢ်ပာ်လီၤလီၢ်ခံလၢဘၣ်တၢ်ကွဲးအီၤလၢ KNU ဒီးတရူးလံာ်မဲာ်ဖျၢၣ် တဲဝဲသးဖးဘၣ်လၢ KNU ဘၣ်ဆၣ်တရူးလံာ်မဲာ်ဖျၢၣ်ဖီလာ်န့ၣ် အဝဲကလီၤဝါကျိာ်အိၣ်လီၤ. သနာ်က့န့ၣ် ပမ့ၢ်တဲတၢ်ကတိၤလၢအလၢာ် ဒီးနလဲၤဒီးဘျီတၢ်အိၣ်ဖှိၣ်ပူၤ ဒိတၢ်ဂီၤဝံၤမးန့ၣ်ထံၣ်စဲဘိ အဝဲတဲဝဲဖဲန့ၣ် သုကထံၣ်လီၤ ဖဲဒၣ်ပှၤသံကွၢ်အခါန့ၣ် စဲဘိနဲစဲဘိန့ၣ်ထံၣ်မး အဝဲဒၣ်တ အဝဲ နဲစဲဘိဒ်မးန့ၣ် နကထံၣ်အီၤမးန့ၣ် နလဲၤမးန့ၣ် အဝဲဒၣ် ပကတဲလဲၣ် နတဲလၢနတထံၣ်ဘၣ် ပှၤဒိတၢ်ဂီၤဝံၤမးနဖျိးလီၤ. ဒီးပှၤဒိတၢ်ဂီၤဝံၤတၢ်ရဲၣ်တၢ်ကျဲၤမူၤဝံၤဒီးပှၤဖျိးလီၤဝဲသ့ၣ် ပှၤဘၣ်ဖျိးလီၤဝဲ မ့ၢ်ယၤစဲဘိဒီးနကမၤမနုၤလီၤ. အဝဲန့ၣ်တလိၣ်နမၢဝဲ ပှၤဖျိးလီၤသ့လီၤ. နဘၣ်ဆိကမိၣ်တထံၣ်ထံဖိကီၢ်ဖိကမျၢၢ်မးနီၤ တမ့ၢ်လၢပဃုထံတၢ်ကမၣ်ဘၣ်နီၤ. ဒီးဖဲလဲၤအခါန့ၣ် တမ့ၢ်ထဲနီတဂၤလဲၤဘၣ် လဲၤစ့ၢ်ကီးဒီး KNDO တၢ်ဘံၣ်တၢ်ဘၢ စိၤဆၢကတီၢ်ဖဲန့ၣ် မတၤတဂၤလၢတီခိၣ်ရိၣ်မဲ KNDO လဲၣ် ဒီးဖဲန့ၣ်အခါန့ၣ် အဝဲလဲၤဝဲ တၢ်ဂီၤပူၤန့ၣ်ဖျါ KNDO ဘဲးဖျါဖဲန့ၣ် ဒီးလဲၤဖဲန့ၣ် လဲၤဝဲလဲၤတဲသကိးတၢ်ဒီးတၢ်ဂ့ၢ်တၢ်ကျိၤဝဲန့ၣ် တၢ်ဂ့ၢ်တၢ်ကျိၤဝဲဒ်န့ၣ် တချုးလၢကဲထီၣ်သးကမျၢၢ်ကအုကစွါဝဲဒၣ်နံၣ်ဖးနံၣ်မးနီၤ တနံၣ်ဝံၤတနံၣ် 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 ဘၣ်ဆၣ်သနာ်က့န့ၣ် တုၤလၢတၢ်ဂ့ၢ်ချုးခံနီၢ်သးအိၣ်ထီၣ်မးဒီး တၢ်အိၣ်ထီၣ်သးဒ်အံၤန့ၣ် တချုးဒံးလၢ တၢ်ဒ်အံၤအိၣ်ထီၣ်ဘၣ်န့ၣ် အဝဲသ့ၣ်သ့ၣ်ညါဆိပာ်စၢၤမူနီၢ်လံ. လၢတၢ်ကတဲဖးကအိၣ်ဒီးခံဖုသၢဖုအံၤန့ၣ် ခီဖျိလၢတပာ်လုၢ်ပာ်ပှ့ၤဝဲထံဖိကီၢ်ဖိကမျၢၢ်ဘၣ်, တပာ်လုၢ်ပာ်ပှ့ၤဝဲအခိၣ်အနၢ်မ့ၢ်ဂ့ၤ, အသိၣ်ဒူသ့ၣ်တဖၣ်မ့ၢ်ဂ့ၤ, အကီၢ်ရ့ၣ်ကီၢ်ဆၣ်သ့ၣ်တဖၣ်မ့ၢ်ဂ့ၤ, အသုးက့ခိၣ်နၢ်လၢအဂၤသ့ၣ်တဖၣ်သ့ၣ်တဖၣ်အဃိတၢ်ဒီး တၢ်ဂ့ၢ်ဝဲကဲထီၣ်သးန့ၣ်လီၤ. ဒီးအဝဲန့ၣ်အီၤဒ်န့ၣ် ပကတဲလၢအဝဲတဲဝဲန့ၣ် သုကနၢ်ဟူလီၤဝဲဖဲ KIC တၢ်ကစီၣ်ပူၤန့ၣ် တဲဝဲဒၣ်န့ၣ် သုးက့ထိၣ်သတြီၤဒီးသုတၢ်ဆိကမိၣ်န့ၣ် ဒီပုၢ်ဒီဝဲၢ်နီၤ. ဒီးခံမံၤတမံၤ, သၢမံၤတမံၤ KNU ပှၤကတိၤတၢ်ပၢ အဝဲလၢဆၢကတီၢ်ခဲအံၤ ဘၣ်တၢ်ဃုထၢထီၣ်အီၤလၢ မ့ၢ်ဝဲဒၣ်ပှၤကတိၤတၢ်ပၢ ပဒိၣ်တီနံၤ လၢအကဲဝဲကၠိသရၣ်တဂၤလၢအပူၤကွံာ် တပတဲလၢအဂ့ၢ်လၢၤဘၣ်, တၢ်ဂ့ၢ်န့ၣ် တၢ်ဂ့ၢ်စံးဘၣ်ဆၣ်အိၣ်ဒီးအီၤသ့, ဒီးအတၢ်ဂ့ၢ်အိၣ်တၢ်ကျိၤဒီဒူၣ် သနာ်က့ဒီး လၢအတၢ်ကတိၤန့ၣ် ထီဘိန့ၣ် ပကနၣ်န့ၣ် လၢအတၢ်ကတိၤဟီန့ၣ် ဖးဂ့ၤညါ, သနာ်က့ဒီး မ့ၢ်တၢ်လၢပှၤကတိၤတၢ်ပၢန့ၣ် သနာ်က့နမ့ၢ်အဲၣ်ဒိးလံၣ်ဒၣ်န့ၣ် လံၣ်အီၤဒ်သိး စီၤမဲလိန့ၣ်, တမ့ၢ်လၢပာ်ဒိၣ်ပာ်ထီပယီၤသုးမီၤစိရိၤတမ့ၢ်ဘၣ်. စီၤမဲလိန့ၣ် ပှၤပညိၣ်ဝဲနၢ်ပာ်ထံးလိၤလိၤတဘီကၢ်န့ၣ် BBC လဲၤသံကွၢ်လၢခီၣ်ထံးန့ၣ် အဲၣ်တဂၤဘၣ်လဲၣ်, အဲၣ်တဂၤသနၣ်အတူၢ် ဒီး video edit file တခုဘၣ်ဝဲ ပတဲဝဲနီၤ, ခီပညီန့ၣ် တၢ်ဝဲန့ၣ်အတူၢ်လီၤဒီးပှၤ edit ဝဲလီၤ, အဝဲန့ၣ်ပှၤလံၣ်ဒၣ်ကဲမဲာ်, အဝဲဟီဒ်န့ၣ် အဝဲလံၣ်ဒၣ်နာ်က့ တဘၣ်ဒိဝဲဒၣ် အသုးမုၢ်သံၣ်ဘိ အထံဖိကီၢ်ဖိဘၣ်. သနာ်က့န့ၣ် ဖဲတၢ်ကတိၤတၢ်သံကွၢ်အအိၣ်အခါ နမ့ၢ်ခိၣ်နၢ်တဂၤလၢကတိၤတၢ်ဖီခိၣ်န့ၣ် တကြၢးလၢကဘၣ်လဲၤဝဲလၢဆၣ်ဖိကီၢ်ဖိပတီၢ်ဘၣ်. ခီပညီန့ၣ် မ့ၢ်လံ တၢ်ကရၢကရိလၢကီၢ်ချၢန့ၣ် အိၣ်ဒီဒူၣ်လၢအဃ့ထီၣ်တၢ်ဒ်န့ၣ် လၢတဘၣ်ပလီၢ်ပလိာ်သးဒီး KNU န့ၣ် ပသ့ၣ်ညါထွဲသ့လီၤ. ပှၤမ့ၢ်ဃုထၢမဲန့ၣ် မ့ၢ်တၢ်ခွဲးတၢ်ယာ်အိၣ်ဝဲဒၣ်လၢ ပှၤလၢအိၣ်ဝဲလၢ KNU အပူၤ ဒီးပှၤလၢအိၣ်ဝဲဒၣ်လၢကညီကီၢ်ပူၤသ့ၣ်တဖၣ်လီၤ. အတၢ်ခွဲးတၢ်ယာ်အိၣ်ဝဲဒၣ် ကီၢ်ဆၣ်နွံဘ့ၣ်ညါ ကီၢ်ရ့ၣ်နွံဘ့ၣ်ညါ လၢ KNU တၢ်ပၢတၢ်ဆၢ ပမ့ၢ်ဒွးခဲလၢာ်ခဲဆ့န့ၣ် ပၣ်ဃုာ်တနီၤ အဝဲပၣ်ဃုာ်ဝဲဒၣ်ဒီး အဝဲဒၣ်ထံတၢ်ဆွံတၢ်ပၢဟီၣ်ကဝီၤန့ၣ် ပာ်လၢဃိးဘ့ၣ်တဘ့ၣ်န့ၣ် ဖဲန့ၣ်ဒီဒူၣ်လီၤ ကညီကမျၢၢ် တၢ်ခွဲးတၢ်ယာ်အိၣ်လီၤ. သနာ်က့န့ၣ် ဘၣ်ဆၣ်သနာ်က့န့ၣ် တၢ်ကရၢကရိသ့ၣ်တဖၣ်လၢအသးအိၣ်ဆီၣ်ထွဲဒံးအပှၤကလုာ် လၢအဟူးဂဲၤဝဲလၢထံဂုၤကီၢ်ဂၤသ့ၣ်တဖၣ်အံၤန့ၣ် အိၣ်ဒီးတၢ်ကရၢကရိအမံၤ, အိၣ်ဒီးတၢ်ကရၢကရိ အနဲၣ်ရွဲၣ်, အိၣ်ဒီးတၢ်ကရၢကရိအတၢ်ဖံးတၢ်မၤ, အိၣ်ဒီးတၢ်ကရၢကရိဖိ, အိၣ်ဒီးအ member ဖိအမံၤအသၣ်, မ့ၢ်တဘၣ်ဘၣ်န့ၣ် ကိးထီၣ်အမံၤဒီးအသၣ်သ့ၣ်တဖၣ် မတၤတဂၤတဖု မတၤတဂၤတဖုန့ၣ်သ့. နကိးလၢပှၤကီၢ်ချၢခဲလၢာ် နထိၣ်သတြီၤလၢဆၣ်ဖိကီၢ်ဖိန့ၣ် ဘၣ်ဒိက့ၤမတၤတဂၤ, တဘၣ်ဒိပှၤနီတဂၤဘၣ်, ဘၣ်ဒိက့ၤနပှၤကလုာ်လီၤ. အဝဲန့ၣ် ခိၣ်နၢ်လၢအသးမ့ၢ်ဆးန့ၣ် တတဲတၢ်ဒ်န့ၣ်ဘၣ်မ့ၢ်နီၤ. အဃိန့ၣ် အဝဲန့ၣ်ပတဲအီၤလိၤလိၤ, အဝဲန့ၣ်တထံၣ်မ့ၢ်နီၤ. ဒီးအဝဲန့ၣ်တမ့ၢ်လၢပအဲၣ်ဒိးထီဒါ ပဘၣ်တၢ်သ့တမ့ၢ်ဘၣ်, ပပှၤကလုာ်ကဒဲကဒဲန့ၣ် တၢ်လၢအလီၤစူၤလီၤစှၤသ့ၣ်တဖၣ်အံၤန့ၣ် ဒ်သိးပတၢၣ်ပီၣ်သးကအိၣ်ဝဲအဂီၢ်, ဒီးခံမံၤန့ၣ် တၢ်စံးတၢ်ကတိၤအဖီခိၣ် တၢ်သူဝဲဒၣ်စ့ၢ်ကီးလၢပယီၤကျိာ် ကဲထီၣ်ဝဲတၢ်ဂံၢ်တၢ်ဘါလၢ ပှၤလၢပဒုးအီၤသ့ၣ်တဖၣ်န့ၣ် တၢ်လၢပယီၤန့ၣ် ပဒုးအီၤန့ၣ် မ့ၢ်ပဒုးအီၤန့ၣ် ပဘၣ်သ့အကျိာ်, သနာ်က့န့ၣ် ပဘၣ်သူအီၤလၢတၢ်ခူသူၣ်လၢ ဒုၣ်ဒါသ့ၣ်တဖၣ်အံၤ ကစံးကတိၤတၢ်ဒ်လဲၣ်, လၢပကနၢ်ပၢၢ်ဝဲဒၣ်အတၢ်ဟူးတၢ်ဂဲၤအဂီၢ်န့ၣ် ပဘၣ်မၤလိသ့သးဒုၣ်ဒါကျိာ်န့ၣ်မ့ၢ်, တမ့ၢ်လၢပကဘၣ်ထုးဖျါထီၣ်ပပှၤကလုာ်တၢ်ဂံၢ်စၢ်ဘါစၢ်သ့ၣ်တဖၣ်လၢ ပကဘၣ်စံးကတိၤဝဲဒၣ်လၢဒုၣ်ဒါသ့ၣ်တဖၣ်အဖီခိၣ်ဒ်န့ၣ်တမ့ၢ်ဘၣ်. မ့ၢ်နီၤ, အဝဲန့ၣ် နတဲလၢပယီၤကျိာ်ဒ်န့ၣ် ပယီၤတတဲနၤတၢ်နီတမံၤဘၣ်. ပယီၤကပာ်ဆံးနၤလီၤ. နကဲခိၣ်နၢ်တဂၤမး နတၢ်ကတိၤဟးအီၤဒ်န့ၣ် နပှၤကလုာ်ဒီတကလုာ်န့ၣ် မတဂၤမးတပာ်လုၢ်ပာ်ပှ့ၤနၤဘၣ်. အဝဲန့ၣ် တၢ်လၢ ကညီန့ၣ်အိၣ်ခံမံၤ လူမသေ ပညာမကုန်, လူမသေ ပညာမကုန်, ပညာမဆို လူမသေ. အခီပညီန့ၣ် တၢ်ကူၣ်ဘၣ်ကူၣ်သ့န့ၣ် နဃုနာ်က့ နသးသမူလွံၢ်ကၠိယဲၢ်ကၠိ နဃုအီၤတလၢာ်ဘၣ်. သနာ်က့ပှၤကညီတဂၤလၢအအိၣ်မူန့ၣ် နသးသမူတအိၣ်ဘၣ်. ပှၤလၢအသံန့ၣ် နလံၣ်အီၣ်တန့ၢ်ဘၣ်. ပှၤလၢအမူန့ၣ် နလံၣ်အီၣ်န့ၢ်သ့. အဝဲန့ၣ်မ့ၢ် ပှၤလၢအသံနလံၣ်အီၣ်န့ၢ်ဘၣ် တၢ်သံလံဒီး နလံၣ်နၢ်ဃၢၤ ပှၤလၢအမူန့ၣ် နလံၣ်အီၣ်ကသ့ အဃိဒီးထံနၢ်မ့ၢ်ထံ. သနာ်က့န့ၣ် ပခိၣ်ပနၢ်န့ၣ် ပအဲၣ်အီၤလီၤ. ပတ အမၤန့ၣ်ဂ့ၤလီၤ. သနာ်က့တၢ်လၢဆၢကတီၢ်လၢအိၣ်ဒီးပှၤဒ်န့ၣ် ပကဘၣ်စဲးကဘီထီၣ်က့ၤအီၤဒ်လဲၣ်, ပကဘၣ်စဲးမၤဒ်လဲၣ်န့ၣ် အိၣ်ဝဲဒၣ်ခိၣ်နၢ်တၢ်လီၤတူာ်လီၤကာ်စုပူၤန့ၣ်လီၤ. အဝဲန့ၣ်အီၤဒ်န့ၣ် တမ့ၢ်ထဲလၢခိၣ်နၢ်ဘၣ် ကမျၢၢ်စ့ၢ်ကီးတၢ်လီၤတူာ်လီၤကာ်အိၣ်ဝဲစ့ၢ်ကီးလီၤ. အဃိတၢ်န့ၣ်မ့ၢ်တဲဒ်န့ၣ်အီၤဒီး တဲလၢပှၤကီၢ်ချၢကဲအီၤယဲလီၤန့ၣ် ကဲထီၣ်ဝဲဒၣ် တၢ်လၢပှၤကီၢ်ချၢစံးဒၣ်န့ၣ် အတမ့ၢ်ထဲလၢ USA, Norway, Switzerland အဝဲ Australia တၢ်ပၣ်န့ၣ်ဘၣ်. သူမှဲကျိဟးထီၣ်လၢကရင်ပြည်နယ်အချၢန့ၣ် ကညီကီၢ်စဲၣ်လၢအချၢန့ၣ် အဝဲန့ၣ်န့ၣ် အဝဲပတဲလၢကီၢ်ချၢသ့လီၤ. ဒီးဒ်န့ၣ်အန့ၣ်တကးဘၣ်အမဲာ်ညါန့ၣ် တၢ်ဂ့ၢ်ခံမံၤတမံၤ ဒီးပမ့ၢ်က့ၤကွၢ်ကဒါလၢတၢ်ဒီသဒၢဝဲၤကျိၤခိၣ်န့ၣ် တဲဝဲဒၣ်တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် ဖဲမၠၣ်ဝတံၤဟီၣ်ကဝီၤတၢ်ပၢလီၤ. နမ့ၢ်ဝဲဒၣ် KNU ဒီတဂၤခိၣ်နၢ်တဂၤခၢၣ်စးလၢနမ့ၢ်ဝဲတၢ်ဒီသဒၢဝဲၤကျိၤ သနာ်က့တၢ်လၢမၤဝဲဂ့ၤန့ၣ် အိၣ်ဒီဒူၣ်ယသ့ၣ်ညါထွဲဒီး ကဒီးပဒိၣ် Roger Khin န့ၣ် မၤထွဲဒၣ်မၤစၢၤဒၣ်န့ၣ် သနာ်က့န့ၣ် တၢ်လၢပအဲၣ်ဒိးတဲသကိးအီၤဒ်န့ၣ် ခီပညီန့ၣ် တၢ်လၢတၢ်ဒီသဒၢဝဲၤကျိၤခိၣ် ထဲဒၣ်သူမှဲကၢၢ်ခိၣ်လၢ KNU သုးဆီလိာ်သးအလီၢ်ခံမးန့ၣ် နတြီဆၢတၢ်သ့ၣ်တဖၣ်အံၤမ့ၢ်တန့ၢ်ဘၣ်န့ၣ် တၢ်လၢနကဟံးန့ၢ်အီၤဆူမဲာ်ညါအဂီၢ်န့ၣ် နကလဲၤတြီဆၢဒ်လဲၣ်. အဝဲန့ၣ် နပှၤကလုာ်တကဲထီၣ်ကုၢ်ယၤ နသုးမုၢ်သံၣ်ဘိသ့ၣ်တဖၣ်န့ၣ်မ့ၢ် သးတလီၤဘှံးယၤ အဝဲန့ၣ် တၢ်လီၤမုၢ်လီၤဖးကျဲမ့ၢ်တအါထီၣ်ယၤ အဝဲန့ၣ်ဘၣ်ဆိကမိၣ်မ့ၢ်နီၤ. အဃိတၢ်ဒီးတၢ်သ့ၣ်တဖၣ်န့ၣ် နကမၤလၢတသ့ၣ်ညါဘၣ် တသ့ၣ်ညါဘၣ်လဲၣ်လဲၣ်လီၤ. တသ့ၣ်ညါဘၣ်ပှၤလၢအသ့ၣ်ညါသ့ၣ်တဖၣ်ဒီး ပာ်အါထီၣ်မ့ၢ်နီၤ. တဲဒိတၢ်ဒီသဒၢဝဲၤကျိၤခိၣ်မ့ၢ်အိၣ်တဂၤမ့ၢ်တန့ၢ် မၤထီၣ်အဂၤ 10 န့ၣ် အဝဲန့ၣ်ကဒီသဒၢကဂ့ၤထီၣ် မ့ၢ်ကလီၤဖးအါထီၣ်ပတယာ်တဘၣ်ဘၣ်. အဃိသတးဒီးတၢ်သ့ၣ်တဖၣ်န့ၣ်လၢစံးကတိၤဝဲဒၣ်န့ၣ် ပက့ၤထိၣ်သတြီၤဟီၣ်ကဝီၤသ့ၣ်တဖၣ် ပှၤလၢအအိၣ်ဘၣ်သ့ၣ်တဖၣ်ကသ့ၣ်ညါဝဲ တၢ်လီၢ်သ့ၣ်တဖၣ်န့ၣ် မီထိၣ်သလ့အမၠၣ်ဝတံၤတၢ်ပၢဟီၣ်ကဝီၤမတၤလဲၣ် နဟ့ၣ်ဒုးနဘုၣ်ထီၣ်ပှါထီၣ်တၢ်လီၢ်ဖဲဖဲန့ၣ်ဒီး နလဲၤဘုၣ်ပှါထီၣ်ဒီးနီၤ အဝဲနသုးက့အိၣ်နွံဘ့ၣ်ညါဒီးနီၤ မ့ၢ်ဃူမ့ၢ်ဖိးနကျံၤတံၢ် တၢ်အံၤကီၢ်ကအိၣ်မတၤလဲၣ်မ့ၢ်ဧါ တအဲၣ်ဒိးကျံၤတံၢ်ဘၣ် ထုးလဲၢ်ထီၣ်ဟီ အဃိသတးဒီးတၢ်ဂ့ၢ်ဝဲန့ၣ် ဖီခိၣ်တုၤလၢဘၣ်ကွၢ်ဆၢၣ်မဲာ်ဒီး နကဘှါရှဲက့ၤတၢ်ဂ့ၢ်ဝဲန့ၣ် နကတဲနာ်က့ၤ နကမျၢၢ်ကနးဒီးကိး နလံၣ်အီၤဒီး နတဲလၢမ့ၢ်တီနဖျါလၢတၢ်လံၣ်တၢ်လီ နတဲလၢတၢ်လံၣ်တၢ်လီနာ်က့ၤ တဖျါတၢ်မ့ၢ်တၢ်တီ ကဲထီၣ်သးဒ်န့ၣ် တၢ်ဒ့ဒီအိၣ်ထီၣ်ဝဲန့ၣ်လီၤ. အဃိသတးန့ၣ် တၢ်ဂ့ၢ်တၢ်ကျိၤတဟါညါအံၤ ယအဲၣ်ဒိးတဲဒီပုၢ်ဒီဝဲၢ်ထဲလီၤ ပဝဲကညီဖိတလၢတပှဲၤနီတဂၤဘၣ်. သနာ်က့ဒီပုၢ်ဒီဝဲၢ်လၢဃုာ်ဝဲထံချၢကီၢ်ချၢသ့ၣ်တဖၣ် သူၣ်ဆူၣ်သးဂဲၤဝဲအိၣ် ဒီးမၤစၢၤတၢ်အိၣ်ဒီဒူၣ် ဒီးပမ့ၢ်က့ၤကနၣ်က့ၤဒ်သိးလၢမုၢ်ကီၢ် အဝဲ Johnny တဲတၢ်ပိၢ်စၢ်န့ၣ် တၢ်ဘၣ်ဒိဝဲကမျၢၢ်သးကအိၣ်ထဲလဲၣ် ကမျၢၢ်သ့ၣ်တဖၣ်မၤအီၣ်ဘုမၤအီၣ်ဃု သူၣ်အီၣ်ဖျးအီၣ်န့ၣ် ဘၣ်ဟ့ၣ်တၢ်ခိတၢ်သွဲ ဘၣ်ဟ့ၣ်တၢ်ခိတၢ်သွဲကီၢ်ဆၣ်ကိးဘ့ၣ်ဒဲးလီၤ ကီၢ်ရ့ၣ်ကိးဘ့ၣ်ဒဲးလီၤ. ဒီးတိၢ်စ့လၢမၤန့ၢ်သ့ၣ်တဖၣ်န့ၣ် တၢ်ဆှၢထီၣ်က့ၤဝဲဆူပတီၢ်တပတီၢ်ဆူလီၢ်ခၢၣ်သး ဒီးတၢ်ရၤလီၤတၢ်မၤဝဲဒ်န့ၣ် အိၣ်စ့ၢ်ကီး ဒီးလၢသုးက့တဘ့ၣ်ဒီးတဘ့ၣ်တၢ်ဘၣ်ဆၢ နမ့ၢ်တဲဒ်ဒ်န့ၣ်န့ၣ် နကဲသုးခိၣ်ကျၢၢ်တဂၤ မ့ၢ်မတၤဒုသုးခိၣ်ကျၢၢ်လဲၣ်န့ၣ် ဘၣ်ဒိသူၣ်ဒိသး မ့မ့ၢ်လၢ KNLA သုးခိၣ်ကျၢၢ် ဘၣ်ဒိ KNLA ဒီတကလုာ်လၤကပီၤလီၤ တၢ်ဂ့ၢ်ဝဲန့ၣ်မ့ၢ်နီၤ. အဃိန့ၣ် တၢ်ဃုထၢလၢ တအိၣ်ကဲထီၣ်သးမ့ၢ်တီဘၣ်အံၤန့ၣ် ကီၢ်ရ့ၣ်ကီၢ်ခီတနီၤနီၤ ကီၢ်ဆၣ်တနီၤနီၤ သုးက့တနီၤတတူၢ်လိာ်ဝဲဘၣ်စ့ၢ်ကီးန့ၣ် အိၣ်တၢ်ဂ့ၢ်ဝဲအံၤလီၤ. အဃိသတးန့ၣ် ပဆၢလၢပပှၤကလုာ်သ့ၣ်တဖၣ်ဒီး ခါဆူညါတၢ်သ့ၣ်တဖၣ်အံၤ သုတအိၣ်လၢတဂ့ၤ လီၤရၢၢ်လီၤစၢၢ်ဒ်ယံာ်ဒ်ဒၢဒီး ဒ်ပတဲတ့ၢ်အသိး ပှၤတဖုအံၤမ့ၢ်စဲးအိၣ်ဒံးဟီဒုန့ၣ် တၢ်ဂ့ၢ်ဖးနးတခါညါ အခီပညီပှၤလၢလဲၤတဖုအံၤန့ၣ် တမ့ၢ်ဝဲဒၣ် KNU အပှၤအမ့ၢ်အတီသ့ၣ်တဖၣ်လၢအလဲၤဘၣ်. ပှၤလၢအမ့ၢ်တီသ့ၣ်တဖၣ်န့ၣ် အိၣ်တီၢ်ဝဲ ဒီးဟူးဂဲၤဝဲလၢအတၢ်ဖံးတၢ်မၤအဖီခိၣ် ဒီးမၤတၢ်လၢ အဝဲတၢ်ဘၣ်ကွၢ်ဆၢၣ်မဲာ်ဒီးဒုၣ်ဒါတၢ်ဟူးတၢ်ဂဲၤဂဲၤအဖီခိၣ် ပှၤသ့ၣ်တဖၣ်အံၤမ့ၢ်ပှၤလၢဒိးသန့ၤသးလၢ KNU အမံၤအသၣ်ဒီးလဲၤမၤဟးဂီၤဝဲဒၣ်ကညီအလၤကပီၤန့ၣ်လီၤ. အဝဲန့ၣ်ရှဲရှဲပလီၤဒီပုၢ်ဒီဝဲၢ်မ့ၢ်နီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်ချ့ကိးဂၤဒဲးနီၤ လၢယတၢ်စံးတၢ်ကတိၤအဖီခိၣ်မ့ၢ်ဂ့ၤ တလၢတပှဲၤဘၣ်ဒုးကအိၣ် သနာ်က့န့ၣ် ဃုထံ ဆိကမိၣ်အီၤထံထံ မ့ၢ်နီၤ ပဟဲတုၤလၢသ့ၣ်ကၠီၤလံ ပထီၣ်တုၤလၢသ့ၣ်ကၠီၤ ပကွၢ်လီၤတၢ်န့ၣ် ပဘၣ်ကွၢ်မ့ၢ်ထံထံ သနာ်က့န့ၣ် ပဟ့ၣ်ကူၣ်ဟ့ၣ်ဖးလိာ်သးလီၤ. သနာ်က့ဒီး ခိၣ်နၢ်သ့ၣ်တဖၣ်လၢအဟူးအဂဲၤသ့ၣ်တဖၣ် လၢအသးမ့ၢ်ဆူၣ်ဒံးလၢပှၤကလုာ်တၢ်ဖံးတၢ်မၤအဖီခိၣ်န့ၣ် တၢ်လၢကြၢးဘီန့ၣ် တၢ်ဆၢကတီၢ်အိၣ်ဒံးခါ ကြၢးဘီလၢအချ့ကတၢၢ်န့ၣ် မ့ၢ်တၢ်ဆၢဂ့ၤစ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုန့ၣ် မ့ၢ်တၢ်ဆၢဂ့ၤသုထီဘိန့ၣ်လီၤ. တၢ်ဘျုးကိးဂၤဒဲး ပာ်လုၢ်ပာ်ပှ့ၤခိၣ်နၢ်သရၣ်သမါခဲလၢာ်န့ၣ်လီၤ. တၢ်ဘျုး